တဲကၢ် ဘၣ်လိၣ်ဆိကမိၣ်ဘၣ်နီၤ, ယတဲဘၣ်ဟဲန့ၣ် အကဲတမှံတကီနီၤ, အကဲတမှံတကီလီၤ, ဒီမုၢ်ဝၤသ့ၣ်မနုၤသ့ၣ်မး အကဲပသရုပ်ဆောင် ပဖီၣ်ဃုန့ၣ် မနုၤန့ၣ် လိၣ်လၢပသးလီၤမးနီၤ, လိၣ်လၢပသးနီၤ, ပိာ်မုၣ်န့ၣ် တမ့ၢ်လၢစံဖီတဂၤဘၣ်, ယဖီၣ်န့ၣ် ယဖီၣ်ဘၣ်ပိာ်မုၣ်န့ၣ် ဒီဒူၣ်န့ၣ် တလီၤဆီလၢယဂီၢ်တၢ်နီတမံၤဘၣ်, အဖံးအညၣ် မ့ၢ်သံအူပိာ်လီၤဝဲ, မ့ၢ်ဧါ, အခါန့ၣ် နသုကွၢ်လၢစံဖီန့ၣ် အဒိတၢ်ဂ့ၤမ့ၢ်ဧါ, ဖဲန့ၣ်အခါန့ၣ် အဝဲကဲဝဲဒၣ် တၢ်သၣ်လၢအမံထီၣ်န့ၣ်, တၢ်သူတၢ်သၣ်လၢအမံထီၣ်န့ၣ် အခါန့ၣ်န့ၣ် ပှၤဘၣ်သးအီၣ်မ့ၢ်ဧါ, ပှၤဘၣ်သးနါမူမ့ၢ်ဧါ, မုၢ်တနံၤန့ၣ် ကၠိဖိန့ၣ် အလီၤသွံးကအူပိာ်ထီၣ်နီၤ, ပှၤတဂၤန့ၣ် ကိးဂၤဒဲးနီၤ, ယၤနာ်က့ကၢလၢမုၢ်တနံၤန့ၣ် ယၤနာ်က့အူပိာ်ထီၣ်နီၤ, အဃိန့ၣ် ယတဲတၢ်မ့ၢ်တၢ်တီလီၤ, တဘၣ်လိၣ်တၢ်ဘၣ်, တဲလီၤဒ် မုၢ်တနံၤယမ့ၢ်ဟံးလၢစံဖီမး ယကတဲဘၣ်နသုလိၤလိၤနီၤ, ယတဲဘံၣ်တဲဘၢထီၣ်ဘၣ်နီၤ, ပှၤတဲခါန့ၣ် အတမ့ၢ်ဘၣ် ယတၢ်အဲၣ်တီအိၣ်နီၤ, ယတၢ်အဲၣ်တီအိၣ်, ပတဲဒိၣ်ကွဲလီၤသးတကးအံၤနီၤ, ယတၢ်အဲၣ်တီအိၣ်လီၤ. ဖိသၣ်မုၣ်တဂၤန့ၣ် ကၠီယၤလဲၤဝဲဒ့မုၣ်တၢ်တဂၤအံၤဒ်ပ့ၣ်တဘၣ်. ယဘၣ်လဲၤပျၢ်မဲာ်ဆိဒံးဧါ, ကၠီညါဟီယလဲၤလီၤ, ယဝဲတၢ်အူအမ့ၢ်နကၠီညါမ့ၢ်ကဒါလၢယၤလဲၣ်, ဘၣ်ပိာ်လဲၣ်, တၢ်လၢလၢဂီၤဂီၤခါအံၤပဲဝဲ, ဘၣ်ဘၣ်, န့ၣ် ဖးကျါအုမၤဒၢယၤလဲၤလိာ်ပံလီၤဝဲဒိၣ်နသုကွၢ်ဒံးအီၤ, ယလိာ်ကိၢ်အူကိၢ်ဖးလၢာ်လံ, ဖးကျါအု ပှၤမၢကၠီညါသနာ်က့ အတဲမတၤဒ်လဲၣ် သုကနၣ်ကျၢၤ, ပှၤဟဲကွဲးလီၤလၢန့ၣ် ပှၤမၢကၠီညါသနာ်က့, ဖးကျါအုတဲလဲၤလိာ်ဟံၣ်ယၤတကဲဘၣ်န့ၣ် ယသ့ၣ်ညါဃဲဃဲလံ ဖးကျါအု, ယဝဲတဝံၣ်ဂၤပှၤသ့ၣ်ညါဃဲဃဲလံ တဲလဲၤလိာ်ပံ မ့ၢ်ဝဲလၢနီၤ, ယဝဲတကဲဘၣ်န့ၣ် ဟံၣ်ဝဲတကဲဘၣ်, ဟံၣ်ဝဲတကဲဘၣ် ပှၤသ့ၣ်ညါ, ဖးကျါအုနီၤ, ให้คนสวยพูดบ้าง อย่าพูดคนเดียว ယလဲၤလၢဒ့ဂီၢ် ယဘၣ်ရှဲပြဿနာန့ၣ် ပှၤတဲန့ၣ်ယကဲ န့ၣ်နဝၤ, ဖိသၣ်ကၠီညါ နတၢ်အဲၣ်တီလၢမုၢ်လါစံဖီမး ယမဲာ်ဆှးတထၢန့ၣ်, သ့ၣ်ညါဘၣ်နမဲာ်သီတဘ့ၣ်န့ၣ်, အိၣ်ယကပၤတဂ့ၤ ဘၣ်ယဖံးညၣ်နီတစဲးတဂ့ၤ, ယမဲာ်ဆှးညါန့ၣ် ဒ့ဂီၢ်ဘၣ် နမဲာ်သၣ်န့ၣ် ဘၣ်ကဲန့ၣ်ယၤ ဒီမုၢ်ဝၤန့ၣ် နကွၢ် မဲာ်သၣ်ယမဲာ်သၣ်အလၢ်ယၤ ပတဲန့ၣ်ဒီမုၢ်ဝၤန့ၣ် ယမဲာ်ဆှးညါ, ယလဲၤလၢယမဲာ်သၣ်ဘၣ်, လၢဖိသၣ်ကျါ ယဘၣ်ပာ်ယမဲာ်သၣ်ဖဲလဲၣ် မၤသ့ၣ်ညါဘၣ် ပတဲန့ၣ်လၢစံဖီဝၤဒ်အံၤ, မဲာ်ဆှးညါန့ၣ်, ဒ်အီၤဒုးဃဲဃဲ အခီၣ်ကၠီညါဝဲဒၣ်, အခီၣ်ပာ်လၢတၢ်ဂီၤ, တၢ်ဂီၤဖဲအစီၤလၢစၢ်ယိၤအဝဲ နဖျါမံသဲဝဲနီၤ, နမ့ၢ်ပျၢ်ဝံၤန့ၣ် စဲရၣ်န့ၣ် နဘၣ်မၤဝဲဒၣ် ကဲဝဲဒၣ် တတိၢ်ဖိ တတိၢ်ဖိဒၣ်န့ၣ်, နတၢ်န့ၣ် အဲၣ်ဖဲဝါတလၢ နတၢ်နမၤအဲၣ်ဖဲယနါဒ့မးလီၤမးလၢ, နဘၣ်ဖုဆိကၠီန့ၣ်မးနီၤ, ယထးခိၣ်ဘ့ၣ်သူဘ့ၣ်ကဲဝါထီၣ်ယၤန့ၣ်, တၢ်ဖုဆိမ့ၢ်ဝံၤန့ၣ် အခီၣ် နမ့ၢ်ဖုဝံၤအခီၣ်နီၤ အမံးနံး, အစကး 10 20 ဖိ, မၤမၤန့ၣ်, တုၤလၢ, ခံ, သၢ, ယဲၢ်, နွံ, ဃိး, ခွံ, 10, 10 ဝံၤန့ၣ်န့ၣ်, မ့ၢ်ဝံၤန့ၣ် နဘၣ်တွံၢ်စ့ၢ်ကီးကပၤ, တခါအံၤ, နဘၣ်တွံၢ်မ့ၢ်, အကယုၢ်ထီၣ်အံၤဧါ, မ့ၢ်ယုၢ်ထီၣ်န့ၣ် တၢ်န့ၣ်နဖုတၢ်အံၤ, တၢ်အသီတခါဒီး, ထုးစ့ၢ်ကီးန့ၣ် န့ၣ် ထုးကၢ်အံၤန့ၣ်, ထုးန့ၣ်န့ၣ်, တၢ်န့ၣ်နမဲာ်သၣ်ကဝ့နီၤ တၢ်န့ၣ် ပှၤကညီန့ၣ်, ဖုဝံၤထုးတန့ၢ်ဘၣ် မဲာ်သၣ်ကဝ့ထီၣ်နီၤ အဃိန့ၣ်, ဖုဝံၤန့ၣ်, ထုးကၢ်အံၤမ့ၢ်န့ၢ်ဘၣ်, ကၢ်မ့ၢ်န့ၢ်ဘၣ် မ့ၢ်န့ၢ်ထီၣ်န့ၣ်, တၢ်န့ၣ်နဖုဒၣ်အသီတခါန့ၢ်န့ၣ်, တၢ်ခါအံၤမုၢ်နၤခီ, ကဲတၢ်ခါအံၤမုၢ်နၤခီနီၤ မ့ၢ်အဝဲဝါ, အဝဲဝါဆံးဆံးဖိဂၤန့ၣ် ကဲမုၢ်နၤခီနီၤ, ဘၣ်နကွၢ်ယမဲာ်သၣ်ဘၣ် နကွၢ်ယၤဂ့ၤန့ၣ် ယသ့ၣ်ညါန့ၣ်ယ, တၢ်ခါအံၤအကဲမုၢ်ဆါခီမးနီၤ အခါလၢအကဲလီၤဝဲ, ဘီဘီတစဲးစဲးန့ၣ်, ခွံကဲနါခူၣ်ကျးအု တၢ်ခါန့ၣ် မ့ၢ်ဖုစဲး, စဲးဖဲစဲး, စဲးစဲးနီၤ, မုၢ်နၤခီ နီၤ, မုၢ်ဆါ, မုၢ်ဆါ, စီၤဖဲဖုဖဲစဲး, စီၤဖဲ, ဖဲ, ဘၣ်မၤလၢတစဲးတၢ်လၢလံာ်လၢန့ၣ်စဲး, တစဲးနီၤ ကဲနီၤ, မ့ၢ်နဖုနီၤ, แนะนำตัวหน่อย จอลา ဘၣ်ဖုဆိ, ဘၣ်ဖုခံပၤသ့ၣ်န့ၣ်, ဖုခံပၤ, တကဲနဟးဒီနံၤန့ၣ်န့ၣ် တကဲန့ၣ်နီၤ, တၢ်မ့ၢ်ဒၣ်တနွံပတီၢ်ပူၤ နသုကသ့ၣ်ညါနီၤ, တၢ်မ့ၢ်ဒၣ်ယတတဲဘၣ်န့ၣ်အဂ့ၤအဂ့ၤ နသုဖုဝံၤမး နသု နမၤပီၤလီၤမုၢ်ဆါမုၢ်နၤ မုၢ်ဆါမုၢ်နၤ တၢ်တနွံဖိနသုကစၢ်ထံၣ်ဝဲနီၤမ့ၢ်နီၤ, ယၤဒ်ယတတဲဘၣ်အဂ့ၤအဂ့ၤ နသုကဘၣ်သးတဘၣ်သးကွၢ်နသုဖီခိၣ်နီၤနီၤ, တၢ်ခဲယဆါန့ၣ်တမ့ၢ်လၢယဘၣ်သးန့ၣ်က့ဒီဒူၣ်တမ့ၢ်ဘၣ်နီၤ, ကဲနီၤ ယၤနကဲကဲနီၤ ကတဲက မ့ၢ်ဟးထီၣ်ဟးလီၤဒီးနီၤ, ပှ့ၤဒူၣ်အဖိသၣ်ကိၢ်သ့ၣ်ဂီၢ်သ့ၣ်မနုၤသ့ၣ်ခဲလၢာ်နီၤ. တၢ်ယတထံၣ်နဃ့က့ဖဲန့ၣ် လဲၤလီၤမဲၢ်ရမူဟဲက့ၤလီၤနဃ့က့. ယဆါသနာ်ခါသုမ့ၢ်သ့ၣ်က့န့ၣ် တအိၣ်ယအိၣ်ဘၣ်နီၤ, ယပာ်ဃာ်နအိၣ်နီၤနီၤ, မုၢ်တနံၤယမ့ၢ်ကလဲၤမၤဘူၣ်သ့ၣ် ယကထုးထီၣ်ပှဲၤဘၣ်ပှဲၤဘၣ်န့ၣ်မး ယဟဲဃ့မ့ၢ်နီၤ, တၢ်ခါန့ၣ်နီၤ. တၢ်မ့ၢ်သး တၢ်ခါအံၤအပှ့ၤဒုးကဒိၣ်တစဲး တၢ်မ့ၢ်သးမ့ၢ်တဲယိဒီးအကဲကသံၣ်သရၣ်အတၢ်မ့ၢ်နီၤ, ကသံၣ်သရၣ်အဝဲအခိၣ်တီန့ၣ် ဟ့ၣ်ဒုးသိဆိဝဲဒၣ်ယၤမ့ၢ်နီၤ, ယသိဆိစ့ၢ်ကီးတလါဖိမး တၢ်ဘၣ်ယသးမး ယၤန့ၣ် ယလိကိးန့ၣ် ယကဟးဆွံန့ၢ်လီၤ ပှၤတၢ်ပူၤတညီညီဘၣ်နီၤ, ယလိကိး တမ့ၢ်န့ၣ်ကန့ၢ်က့တခါနီၤ အိၣ်ဆွံန့ၢ်နီၤ, ယလိကိးန့ၣ် ပှၤဟဲဃံဒီဒူၣ်နၤ ယတဟ့ၣ်လီၤဘၣ်, ယလိကိးတခါန့ၣ်နီၤ ယပာ်လုၢ်ပှ့ၤထဲသိးယကစၢ်သးညါနီၤ, ယတဟးမၤဟးဆွံန့ၢ်လီၤနါကိးလၢပှၤတၢ်ပူၤဘၣ်နီၤ, ယလိကိးန့ၣ် အကဲတကိးဒီးယၤပှဲၤနံၣ်နၤမးန့ၣ် ယတဟ့ၣ်လီၤညီညီဘၣ် မ့ၢ်ဧါ, မ့ၢ်ဧါ, ယလိကိးတခါန့ၣ်နီၤ, ဟ့ၣ်လီၤလံမ့ၢ်မၤဃုာ်တၢ်မၤမုာ်, ဟ့ၣ်လီၤ ဘၣ်လီၤဘၣ်တမုာ်, ဘၣ်လီၤဟးတဲလၢယၤန့ၣ် ဒီးကျါအုၣ်တၢ်နတၢ်ယၤ ပမၤဃုာ်လၢပတၢ်ပသ့ယၤ, ပတၢ်ဒီးပတၢ်ဝဲ မ့ၢ်ဝဲန့ၣ် ခါဆူညါန့ၣ် PK န့ၣ် ထုးထီၣ်က့ၤ ဆွံန့ၢ်လီၤ ကၠီလါစ့န့ၣ်, ကၠီလါစ့, ပနတဲနကိာ်ပူၤနၢညါအုၣ်ဒၣ်န့ၣ်, မ့ၢ်လါစံဖီအညါအုၣ်န့ၣ် ပှၤကီၢ်ချၢတဲဖိဒၣ်ယၤမးန့ၣ် အနၢတုၤလံညါဒၣ်န့ၣ် အညါအုၣ် ပှၤအီၣ်ညါအုၣ် တၢ်မ့ၢ်ဝံၤဧါ ဝံၤ တၢ်မ့ၢ်အနၢ, အဃိန့ၣ် အိၣ်ဘူးဒီးဝဲမ့ၢ်တမ့ၢ် ယဘၣ်ကိးကသါညါ ယဘၣ် live စိးဒီးဝဲန့ၣ် ဘၣ်ကိးကသါညါကိာ်ပူၤန့ၣ် နၢညါအုၣ်အမုာ်မုာ်ကကါ တၢ်ခါန့ၣ်ဖုဝံၤန့ၣ်မ့ၢ်နီၤ ကၠီလါစ့ဖုဝံၤ ကၠီလါစ့ဘၣ် ကိာ်ပူၤညီညီ ကၠီလါ, ကၠီလါ, ဖုထီၣ်ဝဲဒၣ်ဝံၤန့ၣ်, အိၣ်တ့ၢ်, ကၠီလါနခိၣ်ဖိထီၣ်ကမှံကမှံခါနသူမနုၤလဲၣ်, တယၤနကသံၣ်ဖျုးခိၣ်န့ၣ် ဒၣ်လံာ်ဒီး, ကွၢ်မ့ၢ်ထံအလံာ်ဒီးမ့ၢ်အထီၣ်လဲၣ်, အတၢ်ထီၣ်မးနီၤ. တယဘၣ်သး, ယဘၣ်သးန့ၢ်သုခံဂၤအံၤဒီး, အီ ပှၤဖိ, နသုထံၣ် video န့ၣ်နီၤ တဘၣ်ဒိ